အမေရိကန်စစ်တပ်က ဦးဆောင်ပြီး ထိုင်းနိုင်ငံမှာ နှစ်စဉ်အိမ်ရှင်အဖြစ် လက်ခံကျင်းပပြုလုပ်တဲ့ ကော့ဘရာဂိုး ရွှေမြွေဟောက် စစ်ရေးလေ့ကျင့်မှု စတင်တဲ့အခမ်းအနားကို ဖေဖော်ဝါရီလ 28 ရက်နေ့က ထိုင်းနိုင်ငံအရှေ့ပိုင်းက ဥတပောင်လေဆိပ်မှာ ပြုလုပ်နေတာဖြစ်ပါတယ်။ လၢပယီၤကျိာ်ဒုး အိၣ်လံမ့ၢ်နီၤ, တၢ်ကစီၣ်တခါန့ၣ် အဝဲယဟ့ၣ်ဝဲန့ၢ်ဝဲဒၣ် ဒီကော့ဘရာဂိုး စစ်ရေးလေ့ကျင့်မှုကို အကိးညါပူၤမ့ၢ်နီၤ, လၢပူၤကွံာ်တဘျုးသီလံ, အဝဲန့ၣ်န့ၣ် အဝဲ ခီပညီအမဲရကၤန့ၣ် အိၣ်ဒီးအသိၣ်အမှံၤအထံအကီၢ်သ့ၣ်တဖၣ် လီၤဆီဒၣ်လၢ Indo-Pacific အကိးညါပူၤ, အဝဲအိၣ်ဒီးအဝဲန့ၣ်သုးတၢ်ဂဲၤလိသ့ၣ်တဖၣ်, မ့ၢ်နီၤ, အဝဲ သုးတၢ်ဂဲၤလိသ့ၣ်တဖၣ်အပူၤမ့ၢ်နီၤ, ဒီးထံ အဝဲန့ၣ်န့ၣ် သုးတၢ်ဂဲၤလိဝဲန့ၣ် ကိးန့ၢ်ဝဲဒၣ်မံၤလၢ Golden Cobra မ့ၢ်နီၤ, အဝဲ Golden Cobra ကိးဒၣ် ရွှေမြွေဟောက် စစ်ဆင်ရေး မ့ၢ်နီၤ, လေ့ကျင့်ရေးနီၤ, အဝဲသုးတၢ်ဂဲၤလိအဝဲန့ၣ် ထံကီၢ်ခဲလၢာ်န့ၣ် ပာ်ဝဲကီၢ်အဘ့ၣ် 30 ဘျဲၣ်မ့ၢ်နီၤ, ဒီးပှၤလၢအတီခိၣ်ရိၣ်မဲဟီန့ၣ် မ့ၢ်ဝဲဒၣ်ကီၢ်အမဲရကၤ, ဒီးပှၤလၢအတီခိၣ်ရိၣ်မဲန့ၣ် မ့ၢ်ဝဲဒၣ်ကီၢ်အမဲရကၤန့ၣ်လီၤ. ဒီးလၢကီၢ်အမဲရကၤတၢ်တီခိၣ်ရိၣ်မဲဒ်အံၤအဃိသတးန့ၣ်န့ၣ် အဝဲ ပကထံၣ်ဘၣ်လၢကီၢ်လၢအပာ်ဖှိၣ်ဝဲဒၣ်ဘူးဘူးထံးထံးန့ၣ် မ့ၢ်ဝဲဒၣ်ဒ်သိးအဝဲ Singapore, Malaysia, Indonesia ဒီးအဝဲန့ၣ် အဝဲ South Korea, Philippines ဒီးအဝဲန့ၣ် ထံကီၢ်အဂုၤအဂၤသ့ၣ်တဖၣ်န့ၣ်လီၤ. ဒီးပှၤဟဲထီၣ်ဝဲဒၣ် ခီပညီပှၤဟဲထီၣ်ဝဲဒၣ်သုးတၢ်ဂဲၤလိတဘျီညါအံၤန့ၣ် ပှၤခဲလၢာ်န့ၣ် မ့ၢ်ဝဲဒၣ်ပှၤ အဝဲပှၤ 6000 7000 ဘျဲၣ်မ့ၢ်နီၤ, ဒီးကီၢ်ဟီန့ၣ် အဝဲ လီၤဘၣ်ဝဲဒၣ်လၢအဝဲန့ၣ် ကီၢ်ကၠီၣ်တဲၣ်အပူၤမ့ၢ်နီၤ, ကီၢ်ကၠီၣ်တဲၣ်အပူၤန့ၣ်လီၤ. လၢတၢ်ဂဲၤလိ တၢ်ဂဲၤဝဲဒၣ်သုးအတၢ် ခီပညီပကတဲလၢတၢ်ဂဲၤဝဲဒၣ်သုးအတၢ်သ့တၢ်ဘၣ်တဘျီညါအံၤမ့ၢ်နီၤ, အတၢ်ဂဲၤဝဲဒၣ်သုးအတၢ်ဂဲၤလိတဘျီညါအံၤန့ၣ် ပှၤလၢအတူၢ်လိာ်န့ၣ်မ့ၢ်ဒၣ်ယိၤ, ဒီးလၢအကျါန့ၣ် ပှၤလၢအတီခိၣ်ရိၣ်မဲတဟါန့ၣ်မ့ၢ်ဒၣ်အမဲရကၤန့ၣ်လီၤ. ဒီးလၢတၢ်တီခိၣ်ရိၣ်မဲတၢ်ဂဲၤလိဝဲဒၣ်သုးတၢ်ဂဲၤလိဝဲအံၤန့ၣ် ပကထံၣ်ဘၣ်လၢ အခီပညီန့ၣ်အိၣ်ဝဲဒၣ် 42 နံၣ်လံမ့ၢ်နီၤ, 42 နံၣ် လၢအပူၤကွံာ်န့ၣ် မၤဝဲဒၣ်ဆၢလီၤဒီးမၤဝဲ ဆၢလီၤဒီးမၤဝဲလီၤ. ဘၣ်ဆၣ်သနာ်က့န့ၣ် လီၤဆီဒၣ်တၢ်လၢ COVID တၢ်ဆါသံသတြိာ်သ့ၣ်တဖၣ်လီၤအဘၢၣ်စၢၤန့ၣ် ဒီးပတုာ်ကွံာ်ဝဲဒၣ်န့ၣ်လီၤ. ဒီးပကထံၣ်ဘၣ်ဒ်သိးအဝဲန့ၣ် ကီၢ်ပယီၤအသုးန့ၣ် လၢညါန့ၣ် အဝဲကွဲမုာ်ဝဲမ့ၢ်နီၤ, ကွဲမုာ်ဝဲ ခီဖျိလၢညါန့ၣ်တပာ်ဘၣ် နလီၤဆီဒၣ်တၢ်လၢ ဒေါ်အောင်ဆန်းစုကြည် အဝဲန့ၣ်န့ၣ် ထီၣ်ပၢတၢ်အဆၢကတီၢ်န့ၣ် ပထံၣ်ဘၣ်လၢတၢ်ကွဲမုာ်သ့ၣ်တဖၣ်န့ၣ်အိၣ်ဝဲဒၣ်, ဒီးခီပညီနုာ်လီၤဘၣ်လၢဟဲထီၣ်ဒိကနၣ်ဝဲ ဟဲကွၢ်ဝဲဒၣ် လေ့လာရေး ဟဲဃုထံၣ်သ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဟဲဝဲဒၣ်န့ၣ်အိၣ်န့ၣ်လီၤ. ဘၣ်ဆၣ်နာ်ဆၢကတီၢ်ခဲအံၤန့ၣ် စးထီၣ်လၢ အဝဲကီၢ်ပယီၤအသုးပဒိၣ်ထီၣ်ဟံးက့ၤတၢ်စိတၢ်ကမီၤန့ၣ် အဝဲသ့ၣ်တဖၣ်န့ၣ် တဲ ဟဲ ခီပညီတကွဲမုာ်လၢပယီၤသုးလၢၤဘၣ်မ့ၢ်နီၤ. လၢတၢ်န့ၣ်အဃိသတးန့ၣ်န့ၣ် လၢတၢ်ကွဲမုာ်ဝဲဒၣ် သုးတဖုန့ၣ် ကဘၣ်မ့ၢ်သုးလၢအဝဲန့ၣ် ကဲဝဲဒၣ်ထံကီၢ်အခၢၣ်စး, ဒီးကဲဝဲဒၣ်ထံကီၢ်အတၢ်ဂံၢ်တၢ်ဘါ, ဒီးကဲဝဲဒၣ်ထံကီၢ်လၢပှၤထံဖိကီၢ်ဖိပာ်ပနီၣ်န့ၣ်လီၤ. ဆၢကတီၢ်ခဲအံၤန့ၣ် ကီၢ်ပယီၤသုးန့ၣ် ခီဖျိလၢထံဖိကီၢ်ဖိ ပူထီၣ်လီထီၣ်အီၤ ခီပညီန့ၣ် အဝဲထီၣ်သ့ ဟံးန့ၢ်ဆူၣ်ဝဲဒၣ်တၢ်စိတၢ်ကမီၤအဃိသတးန့ၣ်ဒီး အဝဲ ထံဖိကီၢ်ဖိတဘၣ်သူၣ်ဘၣ်သးဘၣ်အဃိသတးန့ၣ်န့ၣ်ဒီး ပှၤတကွဲမုာ်လၢၤဘၣ်. ဘၣ်ဆၣ်ဒီး ပကထံၣ်ဘၣ်လၢအဝဲကွဲမုာ်ဝဲဒၣ်ဆၢကတီၢ်န့ၣ် မ့ၢ်တၢ်တခါလၢ အလီၤပျံၤဒိၣ်ဒံးမ့ၢ်နီၤ. ခီဖျိလၢအဝဲန့ၣ်ကွဲမုာ်ဝဲဒၣ် ပယီၤအသုးသ့ၣ်တဖၣ်န့ၣ် ပမ့ၢ်ကွၢ်လၢကညီဖိအဂီၢ်မ့ၢ်ဂ့ၤ လၢကလုာ်ဒိၣ်ကလုာ်ဖိအဂီၢ်မ့ၢ်ဂ့ၤန့ၣ် ကဲထီၣ်တၢ်လၢအလီၤဘၣ်ယိၣ် ဒီးကဲထီၣ်တၢ်လၢအလီၤဘၣ်ယိၣ်လၢကလုာ်ဒူၣ်ဖိအဂီၢ်လီၤ. ဆၢကတီၢ်ခဲအံၤန့ၣ် ခီဖျိဘၣ်စံးဘျုးမ့ၢ်အီၤလဲၣ်လၢအထီၣ်သ့တၢ်စိတၢ်ကမီၤအဃိသတးန့ၣ်န့ၣ် ဒ်သိးအဝဲပှၤဂဲၤလိဝဲဒၣ်သုးတၢ်ဂဲၤလိဝဲန့ၣ် တပာ်ဃုာ်ဝဲနီၤ. လၢတၢ်ဂဲၤလိအပူၤဝဲန့ၣ် ကဲထီၣ်ဝဲဒၣ်တၢ်နိးတၢ်ဘျး ဒီးတၢ်ဘၣ်တံာ်တာ်လၢအဝဲန့ၣ် တရူးသ့ၣ်တဖၣ်အဂီၢ်လီၤ. ခီဖျိလၢကဲထီၣ်ဝဲဒၣ် တၢ်တံာ်တာ်လၢတရူးသ့ၣ်တဖၣ်အဂီၢ်အဃိသတးန့ၣ်န့ၣ် လၢအပူၤကွံာ်မဟါကိၣ်န့ၣ် တရူးန့ၣ် အဝဲပကတဲလၢ ပှၤကတိၤတၢ်ပၢ တဲလၢဒၣ်လၢတၢ်ကဲထီၣ်သးလၢအဝဲန့ၣ် Russia ဒီးအဝဲ Ukraine ဘၣ်ကၢန့ၣ် အဝဲန့ၣ်မ့ၢ်ဝဲဒၣ်လၢအမဲရကၤအဃိ ခီဖျိလၢအမဲရကၤ မဲန့ၢ်ဆီၣ်ခံအဃိ တၢ်မ့တမ့ၢ်လၢအမဲရကၤ မၤစၢၤဝဲဒၣ် Ukraine ဘၣ်န့ၣ် တၢ်ဒုးတၢ်ယၤန့ၣ်ဝံၤဝဲဒၣ်ဖးယံာ်လံန့ၣ်လီၤ. အဃိသတးန့ၣ်န့ၣ် ခါဆူမဲာ်ညါန့ၣ်န့ၣ် လၢ Indo-Pacific အပူၤ လၢ Asia ပူၤဖဲန့ၣ် မ့ၢ်တၢ်ဘၣ်ယိၣ်လၢအဝဲန့ၣ်တရူးအဂီၢ် မ့ၢ်တၢ်ဘၣ်ယိၣ်လၢတရူးအဂီၢ် ဒ်သိး Taiwan အကီၢ်မ့ၢ်ဂ့ၤ, ဒီးကီၢ်လၢအဘူးဖဲသ့ၣ်တဖၣ်န့ၣ်လီၤ. အဃိသတးန့ၣ်န့ၣ် တၢ်တဖၣ်အံၤန့ၣ်မ့ၢ်ဝဲဒၣ်တၢ်တခါလၢ အမၤတံာ်တာ်ဒၣ်တရူးန့ၣ်လီၤ. ဒီးလၢတၢ်ဂဲၤလိဝဲအံၤန့ၣ် မ့ၢ်အတၢ်ပညိၣ်အိၣ်ဒ်လဲၣ်ဒ်လဲၣ်, ဒီးမ့ၢ်စ့ၢ်ကီးတၢ်တခါလၢတရူးအတၢ်ဒိၣ်စိလၢ Pacific အကိးညါပူၤဖဲသုတန့ၢ်တဂ့ၤအဂီၢ်န့ၣ် မ့ၢ်အဂ့ၢ်ဝဲဧါန့ၣ် ပတသ့ၣ်ညါဘၣ်လီၤ. တၢ်ကစီၣ်ဒ်ပာ်ဖျါန့ၣ်လီၤ. အဝဲန့ၣ်အဃိသတးန့ၣ်န့ၣ် လၢပယီၤကျိာ်ဒ်အိၣ်ဒ်မ့ၢ်ဒၣ် ယက့ၤတဲလၢပှၤကညီလၢ အဝဲန့ၣ်တနၢ်ပၢၢ်ဝဲဒၣ် ပယီၤကျိာ်သ့ၣ်တဖၣ်အဂီၢ် ဒီးကညီဖိလၢအအဲၣ်ဒိးကနၣ်ဝဲဒၣ်ကညီကျိာ်သ့ၣ်တဖၣ်အဂီၢ်န့ၣ်လီၤ. တၢ်ဘျုး.